ဘၣ်သရၣ်ဒီးသရၣ်မုၣ်ဒိၣ်မးနီၤ, ဒီးမ့ၢ်မၤလီၤကီအံၤ ကစၢ်ယွၤကဆှၢဘၣ်က့ၤသရၣ်မုၣ် ဒီးသရၣ်ဟံၣ်ဖိဃီဖိမး, ကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီနီၤ, ဒီးအိၣ်ဒီးတၢ်ဂံၢ်တၢ်ဘါလၢကစၢ်ယွၤနီၤ, ဒီးအိၣ်ဒီးတၢ်သူၣ်မံသးမုာ်လၢကိးမုၢ်နံၤဒဲးလီၤနီၤ. တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီန့ၣ် မ့ၢ်ပတၢ်စုဆှၢလၢသကိးပသးန့ၣ်လီၤ. လၢ 2025 မ့ၢ်နီၤ, ပဟဲဖံးသကိးမၤသကိးဘၣ်ဒၣ်ဒီးပမိၢ်ဒီးအိၣ်ဖှိၣ်ဖဲအံၤ, ဒီးကစၢ်ယွၤဃုထၢပှၤဒ်အမ့ၢ် တၢ်ဘၣ်ထွဲလိာ်ပသးဒီးပဖိမုၣ်ဖိခွါဆံးသ့ၣ်တဖၣ်မ့ၢ်နီၤ, ဒီးနနံၣ်အံၤ ယဲယနီၢ်ကစၢ်ဒၣ်ယဲမ့ၢ်နီၤ ယလီၤတူာ်လီၤကာ်, ဘၣ်မနုၤလဲၣ်န့ၣ် ဒ်မိၢ်ပၢ်သ့ၣ်တဖၣ်ညါ သုသ့ၣ်ညါအသိးမ့ၢ်နီၤ, ယအိၣ်ထီၣ်ဒီးယဝံယသးန့ၣ် ကၢ်ဒၣ်ဖဲယဒုးပှၢ်န့ၣ် ယဟဲလၢ Sunday school တဒုဘၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် သရၣ်န့ၣ် ဟဲန့ၢ်ခဲလၢာ်ယလီၢ်, ဒီးပစံးဘျုးကစၢ်ယွၤလၢတၢ်ခဲလၢာ်ခဲဆ့န့ၣ် လၢအသးဒီးအဂ့ၢ်အဝါဘျ့ဘျ့ဆှီဆှီမ့ၢ်နီၤ, တၢ်လီၤဖဲးလီၤဃိတအိၣ်ဘၣ်အဃိန့ၣ် ပစံးဘျုးက့ၤကစၢ်ယွၤလၢကစၢ်ယွၤအိၣ်ဒီးပှၤလၢပတၢ်ဖံးသကိး ခီဖျိလၢတၢ်ပာ်စၢၤဒ်န့ၣ်မ့ၢ် ပဒီးအဲၣ်အီၤထံၣ်လိာ်သး ဒီးက့ၤဒီးထံၣ်လိာ်သး, ပထံၣ်လိာ်သးဝံၤလီၢ်ခံဒီး ပလဲၤသကိးဘၣ်ခ့ၣ်ဖိဖျဲၣ် တတီၤဖိဖိ ခံတီၤဖိဖိ, ဒီးကစၢ်ယွၤအဘျုး ဒီးဝံၤလီၢ်ခံဒီး တက့ၤလီၤဒါက့ၤလၢကီၢ်ပူၤ တဲဆိကီၢ်ဒူဒူၣ်ပူၤအတဘူၣ်အသ့ၣ်ညါဘၣ် တဲဖဲလီၤမၢ်ဖဲအံၤ တဲဝဲလီၤမၢ်ဖဲအံၤလီၤ ကဒီးပသရၣ်တဲဝဲဒိးပာ်တၢ်ခဲလၢာ်က့ၤ တၢ်ဝဲဒီးဒိးသ့ၣ်ညါ စံက့မ့ၢ်နီၤ ဖဲလဲၤတက့ၢ် က့ၤလၢကီၢ်ပူၤ ဒီးမၤဘၣ်တၢ်သးခုကစီၣ် ပလဲၤခ့ၣ်ဖိဖျဲၣ်တီၤလၢအဆံ တၢ်လၢ December န့ၣ် အိၣ်ဒၣ်အသီ 30, 31 သီ, ဘၣ်ဆၣ်သနာ်က့န့ၣ် ပလဲၤသကိးတၢ်ဒီး သရၣ်ဒိၣ်သးခု, တနံၣ်ညါအံၤန့ၣ် ပမၤခ့ၣ်ဖိဖျဲၣ်န့ၣ် ပလါန့ၣ်တလၢဝ့ၤ ပသး 35 သီ, ပတၢ် December တနံၣ်ညါ ပတၢ်အိၣ် 35 သီ, ဒီးဝံၤလီၢ်ခံဒီး ကဟဲက့ၤလီၤလၢက့ၤ ပဟးခ့ၣ်ဖိဖျဲၣ်န့ၣ် မၤလၢတနွံညါပထံၣ်လိာ်ပသး, ပသ့ၣ်ညါစ့ၢ်ကီးလၢ ပပၢ်သရၣ်ဒိၣ်ဒီး ဒီပုၢ်ဝဲၢ်လၢဟဲက့ၤဒၣ်န့ၣ် ဟဲက့ၤဟးတဲဝဲဒၣ်, နာ်က့ယစံးဘျုးကစၢ်ယွၤဘၣ် ကီၢ်ချၢဟဲက့ၤဟးန့ၣ် အဘါယွၤတချုးဘၣ်, ကွၢ်ပဖိပလံၤကျါန့ၣ် ဟဲက့ၤန့ၣ် ဘါယွၤတချုး, အဝဲန့ၣ်ပစံးဘျုးကစၢ်ယွၤလၢပသးခုလၢ သရၣ်ဒဲနံၣ်န့ၣ် ဟးဘၣ်ဒီးတၢ်ဖိသရၣ်န့ၣ် တၢ်ဘၣ်ယိၣ်တအိၣ်ဘၣ်, လဲၤတၢ်ဃီနဲန့ၣ် နမၤတၢ်သးခုကစီၣ် ယၤဒီးယမၤတၢ်သးခုကစီၣ်, ယမ့ၢ်နၢ်ဟူသရၣ်ဒဲနံၣ်မ့ၢ်လဲၤတဂၤန့ၣ် ယဘၣ်ယိၣ်ဒီးအကါမဲာ်ကလးကသဲၣ်ဖးဒီး, အဝဲန့ၣ်လဲၤဒီးတၢ်ဖိသရၣ်ဘၣ်ဖံးတၢ်နီတမံၤ, သရၣ်ဒိၣ်နီၢ်ဆါ, အဃိန့ၣ် ပသ့ၣ်ညါစ့ၢ်ကီးလၢပအဝဲဟဲဘါသကိးတၢ်ဒီးပှၤမ့ၢ်ဝံၤဒီး အဝဲဒၣ်ကလဲၤလီၤဆူညါတတီၤလီၤ. အဃိန့ၣ်ဒီးပစံးဘျုးကစၢ်ယွၤဒီးပစံးဘျုးပပၢ်သရၣ်ဒိၣ် ဒီးဒီပုၢ်ဝဲၢ်လၢဟဲကိးဒံကနီၢ်ဂၤဒဲးနီၤ, ဒ်သုဟဲလၢကစၢ်ယွၤအမံၤ, သုကဟးထီၣ်ဘၣ်လၢကစၢ်ယွၤအမံၤ, ပိာ်ထွဲအခံလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်နီၤ. ဒီးလီၤဆူညါလၢတၢ်ထုကဖၣ်လၢပှဲၤ, အိၣ်ဒံးသးခုဒိၣ်မး လၢအဝဲဟ့ၣ်ဂံၢ်ဟ့ၣ်ဘါပှၤ ဒီးဟ့ၣ်ဂံၢ်ဟ့ၣ်ဘါစ့ၢ်ကီး သရၣ် ပဖိပလံၤသ့ၣ်တဖၣ်နီၤ, ဒ်သိးဒီးပကမ့ၢ်ပှၤလၢ သ့ၣ်ညါကစၢ်ယွၤလၢကျဲကိးဘိဒဲးန့ၣ်လီၤ. အဃိယသးခုဒိၣ်မးလၢတဂီၤညါအံၤ, ဘၣ်ဆၣ်ဒီး စုဘူၣ်ကိးဘါကိးတၢ်ဒီးပှၤမ့ၢ်ဝံၤန့ၣ် သုတက့ၤဒ်လဲၣ်လၢတၢ်နဟဲက့ၤဟးနီၤ, ဟဲက့ၤဟးဒီးဟးကွၢ်တၢ်ဝးဝးလၢတြီၤကရၢၢ်, မ့ၢ်အလီၤညီဝဲလဲၣ်, ထီလၢလဲၣ် အမ့ၢ်ထီၣ်ဒီး အမ့ၢ်ထီၣ်ကၠိဒီးမၤလီၤပၢၤန့ၢ်အပှၤနီၤ, အမ့ၢ်တဘၣ်ဂီၢ်ဘၣ်ဒွါဘၣ်ခီဒီး နကမၤဘၣ်လီၤဘၣ်ဒွါန့ၢ်ပှၤနီၤ, ထီၣ်ကၠိလီၤညါဖဲလဲၣ်ဖဲလဲၣ်ဒီးကွၢ်တြီၤဝးဝးနီၤ, အဝဲန့ၣ်မ့ၢ်အတၢ်ဘိးဘၣ်သ့ၣ်ညါ, မ့ၢ်ဝံၤဒီးတဘျီန့ၣ် ဟးကွၢ်ဒီးနဖိဒီးလံၤဒီးကိးဖျၢၣ်ဒဲး ပအိၣ်ဒီးတၢ်ကဲၤတီၤ ယတဲယဒူဖိ, ဘၣ်တၢ်လဲၣ် နဟဲက့ၤဒီးဆဲးကျၢဆဲးကွၢ်ပှၤနီၤ, ဒ်သိးဒီးပကအိၣ်ပလီၢ်ပဒီပသးတၢ်အီၣ်တၢ်အီ, ဘၣ်တၢ်လဲၣ်, ပှၤလၢထံဂုၤကီၢ်ဂၤဟဲအိၣ်ပှၤလီၢ်ကဲညါဒီး ဟဲက့ၤအိၣ်ပှၤဒီး တအီၣ်ဘၣ်တၢ်နီတမံၤ ဟ့ၣ်ဂံၢ်ဟ့ၣ်ဘါပှၤနီၤ, ပအီၣ်ဘၣ်လံဒီးလၢသူၣ်လၢသးနီၤ, မ့မ့ၢ်အဝဲဃီကအီၣ်ဘၣ်က့ၤလၢနီၢ်ခိနီၢ်ခီဃီဒီး ဘၣ်တၢ်လဲၣ်တၢ်ကတဲာ်ကတီၤတအိၣ်, ယဆဲးကျၢယပုၢ်က့ၤလီၤမ့ၢ်က့, သးကက့ၤလီၤ, တဲယၤနီၢ်ဖိ, သးဖီဘီတၢ်ကူၣ် ဖီဘီတၢ်ဆၢဖီကွၢ်လၢကမၤ, ပှၤလၢကွၢ်ကျၢၤနၤ တအီၣ်ဘၣ်တၢ်ဃိးတၢ်သးက့ၤ က့ၤက့ၤက့ၤလီၤ, အဝဲက့ၤလီၤ, အဃိန့ၣ် သုတက့ၤ တဒ်ချ့ချ့အံၤမးနီၤ, ဘၣ်ယၤမ့ၢ်ဝံၤဒီး ပက့ၤအိၣ်ကံၢ်အိၣ်ကီလိာ်သး ပသူၣ်က့သးပှၢ်သ့ၣ်တဖၣ်တပီၢ်တပီၢ်တဲနံၤကီၢ်ကးနီၤ, အဝဲန့ၣ်မ့ၢ်တၢ်ဘိးဘၣ်သ့ၣ်ညါလီၤနီၤ.